ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ R2K Radio အတၢ်ကစီၣ်တခါ ကွဲးဃာ်ဝဲဒၣ်ကဘၣ် 3 နၣ်ရံၣ်ဘျဲၣ်လံ. အတၢ်ကစီၣ်တခါအံၤအခိၣ်တီန့ၣ် အဝဲကွဲးဝဲဒၣ်ကကါအံၤ တဲဝဲဒၣ်လၢယဲၢ်ဖၠူၣ်တၢ်ဒုးအပူၤ သုးကီၣ်ကးအပှၤသုးဖိ 30 ဂၤသံဝဲအဂ့ၢ် တၢ်ပၢဆှၢသုးပာ်ဖှိၣ်တဖၣ်တဲဝဲ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ, ယဲၢ်ဖၠူၣ်တၢ်ဒုးအပူၤ မ့ၢ်ဖဲလဲၣ်တတီၤလဲၣ်နၤ တၢ်တခါအံၤ ယဲဒၣ်ဒ်ယတသ့ၣ်ညါဘၣ်. ဘၣ်ဆၣ်နာ်က့ဒီး တၢ်ကစီၣ်လၢမ့ၢ်ဘၣ်ထွဲဒီးပယီၤအတၢ်သံတၢ်ပှၢ်န့ၣ် ယရၤလီၤမုၢ်ဂ့ၤမး, ကွၢ်မနုၤအဃိသတးလဲၣ် တၢ်အဝဲကဲဝဲဒၣ်ပဒုၣ်ပဒါတဖုလၢ အတၢ်ဂ့ၤတၢ်ဝါပဃုတဘၣ်ဘၣ်. မ့မ့ၢ်လၢအတၢ်အၢတၢ်သီဃီန့ၣ် ပဃုအီၤလၢာ်တန့ၢ်ကတၢၢ်တသ့နီတခဲနီတခီၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်သုးကီၣ်ကးခီပညီပယီၤသုးန့ၣ်သ့ၣ်န့ၣ် လၢတၢ်ဒုးဝီဝဲအံၤန့ၣ် သံကွံာ်ဝဲဒၣ်အဂၤ 30 န့ၣ်လီၤ. အဝဲန့ၣ်သုးပာ်ဖှိၣ်သ့ၣ်တဖၣ်န့ၣ်ဒီးပာ်ဖျါထီၣ်ဝဲ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 21 6 2024 တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်မဟါတဟါလါယူၤ 19 သီအနံၤန့ၣ် ယဲၢ်ဖၠူၣ်ကီၢ်ဆၣ် မၠီၣ်ဆီသဝီအကပၤ သုးကီၣ်ကးဒီးတၢ်ပၢဆှၢသုးပာ်ဖှိၣ်တဖၣ်အဘၢၣ်စၢၤ တၢ်ဒုးကဲထီၣ်သးဝံၤ သုးကီၣ်ကးအပှၤသုးဖိ တစှၤန့ၢ် 30 ဂၤသံဝဲဝံၤ 20 ဂၤဃၣ်ဃၣ်ဘၣ်ဒိဝဲအဂ့ၢ် တၢ်သ့ၣ်ညါဘၣ်လၢတလၢၤကီၢ်စဲၣ် တၢ်ပၢဆှၢသုး MSRF အအိၣ်န့ၣ်လီၤ. MSRF တလၢၤအသုးတဖုဒီးမ့ၢ် အမံၤဒုးကအိၣ်ဒၣ်ဃီ တၢ်မ့ၢ်တၢ်ယတပာ်သူၣ်ပာ်သးဘၣ်ခီ, အဝဲန့ၣ်ဒီး MSRF န့ၣ် အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်ဒုးတၢ်ယၤအဘျီဝဲအံၤ တဲဝဲဒၣ်လၢဖဲလါထီၣ် 19 သီန့ၣ်ဒီး တၢ်လီၢ်တၢ်ကျဲဃီန့ၣ် ကိးဝဲဒၣ်လၢမၠီၣ်ဆီသဝီအကပၤ ဖဲန့ၣ်န့ၣ် အသုဝဲခးလီၤဝဲဒၣ်အသးဒီးပယီၤသုးသ့ၣ်တဖၣ်တဲဝဲဒၣ်ကကါန့ၣ် လၢတၢ်ဒုးအဘျီဝဲန့ၣ်ဒီး ပယီၤသုးသံ 30 တစှၤဘၣ် ပှၤတဂၤဧၢ 30 ဝံၤဘျီန့ၣ်ဒီး အဂၤ 20 ဃၣ်ဃၣ်ဃီန့ၣ် ဘၣ်ဒိတဲဝဲဒၣ်ဒ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲ ခံခီခံကပၤတၢ်ဒုးအပူၤ တၢ်ပၢဆှၢသုးပာ်ဖှိၣ်တဖၣ် စ့ၢ်ကီးဘၣ်ဒိဝဲလွံၢ်ဂၤအဂ့ၢ်တၢ်သ့ၣ်ညါဘၣ်န့ၣ်လီၤ. အဂ့ၢ်လံ ဘၣ်ဒိထဲလွံၢ်ဂၤဒီးမ့ၢ်တသံမ့ၢ်တပှၢ်ဘၣ်န့ၣ်ဘၣ်လီၤ. ပှၤလၢအသံအါတဖုန့ၣ်ဒီး ပသးခုလီၤ. ကလီၤဆံးလီၤစှၤဒၣ်ဝဲ အလီၤစှၤဒီးတလီၤစှၤနီတခီဘၣ်နီၤ ပဒုးအနံၣ်လါပှဲၤညါလံ တၢ်ဖးလီၤဆီညါနၤ အဟးဃုသုးတဟးဃုသုးဖးဘၣ်ညါ ယဆိကမိၣ်သးဒ်ကဟးထၢန့ၢ်ဆူၣ်ဝဲတကု တၢ်ကပိာ်တၢ်ကပၤတဃာ်ကူၣ်တဃာ်ကျါယ့ၢ်လီၤ ယဆိကမိၣ်သး တနီၤဒီးကဲကမုာ် တနီၤကဲတမုာ်ဒီးကအိၣ်ယ့ၢ်လီၤ ယဆိကမိၣ်ဒ်န့ၣ် ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ် စးထီၣ်လၢဂီၤခီ 8 နၣ်ရံၣ် တုၤလၢဟါခီလီၤ 3 နၣ်ရံၣ် အဝံသးစူၤ ဂီၤခီ 8 နၣ်ရံၣ် တုၤလၢဟါခီလီၤ 3 နၣ်ရံၣ် တၢ်ဒုးယံာ် 7 နၣ်ရံၣ်အဆၢကတီၢ်ပူၤ သုးကီၣ်ကးတပၤ ခးလီၤကျိဖးဒိၣ်တဖၣ်အိၣ်အသိး တၢ်ပၢဆှၢသုးပာ်ဖှိၣ်တဖၣ်စ့ၢ်ကီး လဲၤခိးကဝီၤတံၢ်ဝဲ သုးကီၣ်ကးအသုးဟူးဂဲၤတၢ်လီၢ်တဖၣ်ဝံၤ ခးကဒါက့ၤလၢ drone တဖၣ်အဂ့ၢ် တလၢၤကီၢ်စဲၣ် တၢ်ပၢဆှၢသုး MSRF ပှၤဘၣ်မူဘၣ်ဒါ နၢၤနကါတဲဝဲန့ၣ်လီၤ. ပှၤလၢအပာ်ဖျါထီၣ်တၢ်တဂၤန့ၣ်ဒီး ကဲဝဲဒၣ်ပှၤဘၣ်မူဘၣ်ဒါအမံၤဝဲဒၣ်လၢနၢၤနကါ တဲဝဲဒၣ်တၢ်ဒုးန့ၣ်ဒီး စးထီၣ်ဝဲဒၣ်လၢဖဲ 19 သီန့ၣ် ဂီၤခီ 8 နၣ်ရံၣ် တုၤဝဲဒၣ်လၢမုၢ်ဃ့လီၤ 3 နၣ်ရံၣ် တပျ့ၤဝဲဒၣ်န့ၣ် ယံာ်ဝဲ 7 နၣ်ရံၣ် ပှၤမ့မ့ၢ်ဖဲန့ၣ်န့ၣ်ဒီး ပယီၤသုးန့ၣ် ခးလီၤကျိဖးဒိၣ်ကံကဲယံာ်လီၤတဲဝဲ မ့မ့ၢ်လၢ MSRF သုးပာ်ဖှိၣ်သ့ၣ်တဖၣ်ခီန့ၣ်ဒီး ကဝီၤတံၢ်ဃာ်သုဝဲသ့ၣ်တဖၣ် စုးထံးဝဲဒၣ်ဒီး drone ယံာ်လီၤ ပှၤတဂၤ နၤသ့နၤဘၣ်ယၤသ့ယၤဘၣ်ယံာ်လီၤ. အဝဲန့ၣ်ဒီးတၢ်ဒုးန့ၣ် ကဲထီၣ်ဝဲဒၣ်အသး လၢခံခီခံကပၤအဘၢၣ်စၢၤန့ၣ်လီၤ. ကွဲးကဒီးဝဲဒၣ်ဒ်အံၤ တဲဝဲ ပှၤဘၣ်မူဘၣ်ဒါစံးဝဲဒၣ်ဒ်အံၤ အဝဲသ့ၣ်သုးကျိၤ ကးတံာ်ဝဲခံကပၤ ဒီးဒုးဝဲလီၤ. ဟဲတ့ၢ်လီၤမ့ၣ်ပိၢ်လၢကဘီယူၤ ခလရ 282 သုးရ့ၣ် ခးလီၤကျိဖးဒိၣ်လီၤ. ဘၣ်ယိၣ်လၢပပှၤသုးဖိသးသမူတၢ်လီၤဘၣ်ယိၣ်အသိး တမ့ၢ်စ့ၢ်ကီးတၢ်ထီၣ်ဒုး သုးကလၢၤဘၣ်အဃိ ပဂုၤက့ၤခံလီၤ. အဂ့ၢ် နၢၤနကါတဲဝဲန့ၣ်လီၤ. တၢ်ဒုးဝီဝဲအံၤန့ၣ်ဒီး အတၢ်တိာ်ပာ်ဒုးတမ့ၢ်လၢကလဲၤထီၣ်ခးဝဲဒၣ် ပယီၤသုးကလၢၤဘၣ်တဲဝဲ. ယဆိကမိၣ်သးအိၣ်ဒၣ်တၢ်လၢ တိလိာ်သးလၢ အဝဲတၢ် ကျဲဘူၣ်ကျဲတီၤတတီၤလၢ နီၢ် ဝံၤဘျီန့ၣ်ဒီး ပၢၢ်ဆံၣ်လီၤသး နၤခးယၤခး နၤခးယၤခး ကကဒ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်လၢ သုးပာ်ဖှိၣ်တကပၤဃီန့ၣ် အဝဲဂုၤကဒါက့ၤဝဲ အလီၢ်ခံန့ၣ်လီၤ. တဲဝဲဒၣ်ကကန့ၣ် ပယီၤန့ၣ်ဒုးခးလီၤဝဲဒၣ်ကျိဖးဒိၣ် တဲဝဲဒၣ် ဒီး ဘၣ်ယိၣ်တၢ်လၢပပှၤသုးဖိသ့ၣ်တဖၣ်အဂီၢ်စ့ၢ်ကီးဒီးဂ့ၤလီၤ. ဒီးဒုၣ်ဒါမ့ၢ်သံပှဲၤန့ၣ်န့ၣ် ဘၣ်လံအဂုၤကဒါက့ၤခံနာ်က့ ပမဲာ်တဆှးဘၣ် တဲညီလိၤလိၤ ပမၤတၢ်လၢထီၣ်ပှဲၤထီၣ်ဃးဃ့ညါလံ ပှၤတဂၤဧၢ ထဲထဲန့ၣ်န့ၣ် သးဆံးတဂ့ၤ ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ သုးကီၣ်ကးတကပၤ ဒ်သိးကန့ၢ်က့ၤ ယ့ဒဝဲၤသိလ့ၣ်ကျဲမုၢ် လၢတၢ်ပၢဆှၢသုးပာ်ဖှိၣ်တဖၣ်ပၢၤဃာ်အံၤအဂီၢ် မၤဝဲဒုးယၤရဲၣ်ကျဲၤတဖၣ်ဝံၤ မၤပှဲၤအါထီၣ်ဝဲသုးအဂံၢ်အဘါအဂ့ၢ် တၢ်ပၢဆှၢသုးပာ်ဖှိၣ်တပၤတဲဝဲန့ၣ်လီၤ. အဲၣ်ဒိးဟဲက့ၤဒိၣ်စိလုာ်ဘၢကဒါက့ၤ လၢလီၢ်ကဝီၤဖဲဖဲန့ၣ် အဲၣ်ဒိးမၤပှဲၤထီၣ်က့ၤအသုးတဲဝဲဒၣ် ခီဖျိလၢယဆိကမိၣ်သးဖဲန့ၣ်န့ၣ် ဘၣ်ဒီးကလုာ်ဒူၣ်သ့ၣ်တဖၣ်ကဟံးဃာ်ဝဲဒၣ် တၢ်လီၢ်တၢ်ကျဲ ကျဲမုၢ်ခိၣ်သ့ၣ်တဖၣ်န့ၣ် အဃိသတးဒီးအသုဝဲသ့ၣ်တဖၣ် ဟဲဟူးဂဲၤဝဲဒၣ် လၢလီၢ်ကဝီၤဖဲဖဲန့ၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, တၢ်ဒုးကဲထီၣ်သးအကတီၢ် ဖဲမုၢ်ဃ့လီၤ 1 နၣ်ရံၣ်ဘျဲၣ်အဆၢကတီၢ်, 1 နၣ်ရံၣ်ဘျဲၣ်အဆၢကတီၢ်ဖဲန့ၣ်န့ၣ် တဲဝဲဒၣ် သုးကီၣ်ကးတကပၤ အကဘီဒုးသုးဟဲခးလီၤတၢ်ဖဲ မၠိးဆီသဝီအံၤ လွံၢ်ဘျီအသိး ခးလီၤတၢ်စ့ၢ်ကီးလၢကျိဖးဒိၣ်တဖၣ်န့ၣ်လီၤ. တၢ်ဒုးဝံၤကတီၢ်စ့ၢ်ကီး သုးကီၣ်ကးတကပၤ ခးပိထီၣ်ကျိတဖၣ်ဝံၤအလီၢ်ခံ နုာ်လီၤအိၣ်ဝဲလၢသဝီပူၤအဂ့ၢ် တၢ်သ့ၣ်ညါဘၣ်လၢတၢ်ပၢဆှၢသုးတကပၤအအိၣ်န့ၣ်လီၤ. အသုဝဲသ့ၣ်တဖၣ်န့ၣ် မၤဝဲဒၣ်တပှၢ်ပှၢ်က့လီၤ. ဖဲမုၢ်ဃ့လီၤ 1 နၣ်ရံၣ်ဘျဲၣ်အတၢ်န့ၣ် တၢ်ဝံၤလၢ 3 နၣ်ရံၣ်န့ၣ် တဲဝဲ, ဖဲ 1 နၣ်ရံၣ်ဘျဲၣ်န့ၣ်ဒီး ပယီၤသုးသ့ၣ်တဖၣ်န့ၣ် ကဘီယူၤဟဲတုၤလီၤ. ဟဲခးလီၤဝဲဒၣ်တၢ်ဖဲန့ၣ်န့ၣ် တဲဝဲလွံၢ်ဘျီ, ခးလီၤတၢ်ဒီးကျိဖးဒိၣ်စ့ၢ်ကီး, မ့ၢ်ဆံးအါလဲၣ်ဒုး တၢ်ကစီၣ်တတဲဘၣ် ကခးလီၤဝဲဒၣ်ဂီၢ်မုၢ်ဂီၢ်ပၤက့လီၤ ယဆိကမိၣ်သးဒ်န့ၣ်. ဝံၤဘျီန့ၣ်ဒီး ပယီၤသုးသ့ၣ်တဖၣ်န့ၣ် နုာ်လီၤအိၣ်ဝဲဒၣ်လၢပှၤသဝီပူၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်သဝီအံၤ အိၣ်ခိးဟံၣ်ခိၣ်ဃာ်လၢ သဝီအံၤ ဟံၣ်ခိၣ်အိၣ်ဝဲ 100 ဘျဲၣ်ဝံၤ သုးကီၣ်ကးတကပၤ ဟဲတ့ၢ်လီၤမ့ၣ်ပိၢ် ဒီးခးလီၤကျိဖးဒိၣ်သ့ၣ်တဖၣ်အဃိ ဟံၣ်ခိၣ် 30 ဖျၢၣ် မ့ၣ်အူအီၣ်ဟးဂီၤကွံာ်ဝဲအသိး လီၢ်ကဝီၤကမျၢၢ်တဖၣ် ဘၣ်ဃ့ၢ်ပူၤဖျဲးအသးအဖၢမုၢ်န့ၣ်လီၤ. သဝီအဝဲန့ၣ် ပှၤဒၢးကအိၣ်ဝဲဒၣ် အဖျၢၣ် 100 ဘျဲၣ်ညါ တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး ခီဖျိလၢပယီၤသုးခးလီၤဝဲဒၣ်ကျိဖးဒိၣ်နီၤ မ့ၣ်ပိၢ်သ့ၣ်တဖၣ်န့ၣ်ဒီး ဘၣ်အူအီၣ်ကွံာ်ဝဲဒၣ်ပှၤဒၢးအဖျၢၣ် 30 ညါတဲဝဲ. မ့မ့ၢ်လၢပှၤသဝီဖိဒုးတလိၣ်တဲလၢၤဘၣ် ဝံထီၣ်ထၢၣ်ဝံထီၣ်မီၤဘၣ်စံၣ်လီၤ. အဝဲန့ၣ်ဒီးတၢ်ဒုးပူၤဒုး ဘၣ်စံၣ်တၢ်ဃီ တၢ်အိၣ်သးတဂ့ၤဘၣ်. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် တၢ်ဒုးအပူၤ တလၢၤတၢ်ပၢဆှၢသုး တီနီၢ်သုးကျိၤ ဘၣ်ဒီးခံဖုအတၢ်န့ၣ်နီၤ ခီနီၤ တၢ်ဒုးအပူၤ တလၢၤတၢ်ပၢဆှၢသုး ဝံၤဘျီန့ၣ် တီနီၢ်သုးကျိၤ ဝံၤဘျီန့ၣ် ABSDF ကးပီၣ်ကမျၢၢ်တၢ်ဒီသဒၢသုး ဒီးသိၣ်မှံၤကရၢအဂၤတဖၣ် ပၣ်ဃုာ်ဝဲန့ၣ်လီၤ. ပှၤဟူးဂဲၤဖဲန့ၣ်န့ၣ် အိၣ်ဝဲဒၣ်ကအိၣ်သၢဖုလွံၢ်ဖုညါခါ အသုဝဲသ့ၣ်တဖၣ်ဟူးဂဲၤဝဲဒၣ်လၢတၢ်ဒုးအဘျီဝဲအံၤ အဃိသတးဒီးန့ၣ်ဒီး ခီဖျိလၢတၢ်ထိၣ်ဃူထိၣ်ဖိးလိာ်သးဒ်အံၤအဃိန့ၣ်ဒီး ပယီၤသုးဒုၣ်ဒါသ့ၣ်တဖၣ်န့ၣ် သံဝဲဒၣ် အါအါဂီၢ်ဂီၢ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်လၢယ့ဒဝဲၤကျဲမုၢ်အဖီခိၣ် သုးကီၣ်ကးသုးကျိၤတဖၣ် မၤဒုးယၤရဲၣ်ကျဲၤတဖၣ်အဃိ ကိးဆၢကတီၢ်ဒဲးအပူၤ တၢ်ဒုးကဲထီၣ်သးသ့ဝံၤ ကမျၢၢ်တဖၣ်တခီ တၢ်ရ့အဒိၣ်မ့ၢ်တအိၣ်ဘၣ်န့ၣ် တၢ်သုတဟးလ့လၢၤဘၣ်လၢကီၢ်စၢဖှိၣ်ကျဲမုၢ်ဖးဒိၣ်အဖီခိၣ်အဂ့ၢ် ဒုးသ့ၣ်ညါဟ့ၣ်ပလီၢ်ဃာ်ဝဲန့ၣ်လီၤ. ကမ့ၢ်တတီၤဃီလၢညါဘၣ်တၢ်ပံးဃာ်ကျဲလၢညါန့ၣ်ဧါ တဲဝဲဒၣ်လၢတၢ်ဂ့ၢ်တၢ်ကျိၤမ့ၢ်တအိၣ်ဘၣ်ဟးထီၣ်ဟးလီၤတဂ့ၤ ပှၤတဟံးအရ့ဘၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသ့ၣ်တဖၣ် မ့ၢ်ကဲထီၣ်န့ၣ် အဃိသတးဒီးယဆိကမိၣ်သး ကမ့ၢ်တၢ်လီၢ်တတီၤန့ၣ်လီၤ. တမံၤဂ့ၤတလၢ်ဂ့ၤဒီး တၢ်ကစီၣ်န့ၣ်ဒီး ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ကဒီးဝဲဒၣ် သိၣ်မှံၤသုးပာ်ဖှိၣ်သ့ၣ်တဖၣ်အသုဝဲ တၢ်ဟူးတၢ်ဂဲၤ ဖဲအံၤဒီးမုၢ်ကီး တဲဝဲဒၣ်တလၢတၢ်ပၢၢ်ဆၢသုး ဝံၤဘျီန့ၣ် တီနီၣ်သုးကျိၤ ဝံၤဘျီန့ၣ် ABSDF ဝံၤဘျီန့ၣ်ဒီး ကးပီၣ်ကမျၢၢ်တၢ်ဒီသဒၢသုး ဝံၤဘျီန့ၣ် ဒီးသိၣ်မှံၤကရၢအဂၤတဖၣ် ခဲလၢာ်န့ၣ် ဒ်ဆိကမိၣ်ကဘၣ်အါန့ၢ်လွံၢ်ဖုနၤ အသုဝဲသ့ၣ်တဖၣ် ပာ်ဖှိၣ်ခိးခးဝဲဒၣ်ပယီၤသုးလၢတၢ်တဘျီညါအံၤန့ၣ်လီၤ. တၢ်ကစီၣ်အခီၣ်ထံးခီၣ်ဘိခီန့ၣ်ဒီး R2K Radio လဲၤဟံးန့ၢ်ဝဲဒၣ်လၢ The Tanintharyi Times ယဖးမ့ၢ်ကမၣ်ဝံသးစူၤလီၤ လီၤဂာ်ဘၣ်ယၤလဲၤဟံးန့ၢ်ဝဲဒၣ်လၢန့ၣ်တဘျီကဒီးန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤလၢန့ၣ်တကပၤ ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.